ဒီပုၢ်ဒီဝဲၢ်ဂီၤလၢအဂ့ၤကိးဂၤဒဲး, ဒီပုၢ်ဒီဝဲၢ်မိၢ်ပၢ်သရၣ်သမါ, ကညီပုၢ်ဝဲၢ်ခဲလၢာ်ခဲဆ့မ့ၢ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်နီၤ ယဆိကမိၣ်စးထီၣ် တၢ်တတီၤညါအံၤလၢခါလၢကဟဲဒီး တၢ်ဒုးကစီၣ်ဒီးကသီၣ်ထီၣ်ကဒီးဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ် တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်လၢအဝဲဒၣ် ကတဲပၠးဒီပုၢ်ဒီဝဲၢ်န့ၣ် အိၣ်ဝဲဒၣ် တဘျုးပတီၢ်ညါ, တၢတပတီၢ်ဒ်န့ၣ်နီၤ ပကတဲသကိးဝဲဘၣ်ဃးဝဲဒၣ်လၢ သုးမီၤစိရိၤအသုးလၢအအိၣ်လၢကရံၣ်နံၤတၢ်ဒုးဃာ်အပူၤနီၤ လၢမဲာ်စ့ၣ်တကပၤမ့ၢ်နီၤ လၢအဝဲသ့ၣ်စံၣ်ခီဃီၤဝဲလၢယိၤကီၢ်တကပၤတဒူၣ်န့ၣ်နီၤ အဝဲသုးမီၤစိရိၤအသုးလၢစံၣ်ခီတုၤဝဲလၢယိၤကီၢ်အပူၤ 68 ဂၤန့ၣ် ပသ့ၣ်ညါဘၣ်လၢယိၤဟဲက့ၤဆှၢဝဲဒၣ်လၢ ကညီကီၢ်စဲၣ်နီၤ ခီပညီလၢ မၠၣ်ဝတံၤအဝ့ၢ် နံၣ်ခူငါသုကလၢၤဖဲန့ၣ်တုၤလံနီၤ ဟဲက့ၤတုၤဒၣ်လၢနတပၤလံ. တၢ်ဂ့ၢ်တခါမ့ၢ်နီၤ, ဒီးတၢ်ကစီၣ်ခံခါတခါန့ၣ် ခဲအံၤပသ့ၣ်ညါလၢ သုးက့ဃုဟီၣ်ကဝီၤပူၤလၢအမ့ၢ်ဝဲဒၣ် အဝဲဖလူတကပၤန့ၣ် တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်စ့ၢ်ကီး, ဒီးမ့ၢ်ဝံၤန့ၣ် ပကလဲၤဒၣ်ဘၣ်ဃးလၢသုးက့တၢ ဒီးသုးက့လွံၢ်တကပၤကမျၢၢ်တၢ်အိၣ်သးနီၤ, ဒ်န့ၣ်အသိးစ့ၢ်ကီးလၢ အဝဲပသ့ၣ်ညါလၢ သုးက့တၢ sorry သုးက့တၢဒီး သုးက့သၢကမျၢၢ်တၢ်အိၣ်သးမ့ၢ်ဝံၤဒီး သုးက့လွံၢ်တကပၤစ့ၢ်ကီး တၢ်ဒုးတၢ်ယၤဆူၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်လဲၣ်နီၤ, ကရံၣ်နံၤဖီၣ်ဒုးဃာ်ဝဲဒၣ်သုးမီၤစိရိၤ 68 ဂၤလၢအဃ့ၢ်ဆူယိၤကီၢ်တဖၣ် ခဲအံၤ ဟဲတုၤဝဲလၢမၠၣ်ဝတံၤ ခလရ နံၣ်ခူငါသုကလၢၤလံ. အဝဲသ့ၣ် ဝဲပကတဲလၢဘၣ်တၢ်ဆှၢဃီၤအဝဲသ့ၣ်တတီၤဘၣ်တတီၤဒ်န့ၣ်မ့ၢ်နီၤ, တၢ်ဂ့ၢ်အံၤဒ်အံၤမ့ၢ်နီၤ တဲဝဲဒၣ် ကရံၣ်နံၤကီၢ်စဲၣ်လၢအမ့ၢ်ဝဲဒၣ်မဲာ်စ့ၣ် ကမ့ၢ်မဲာ်စ့ၣ်အဝ့ၢ်ဒီး ကရံၣ်နံၤသုး ကရံၣ်နံၤမဲာ်စ့ၣ်အဝ့ၢ် ကရံၣ်နံၤသုးပာ်ဖှိၣ် ဖီၣ်ဒုးဃာ်တ့ၢ်ဝဲမီၤစိရိၤအသုးသ့ၣ်တဖၣ် ခီပညီသုးလၢဘၣ်တၢ်ဖီၣ်ချုးတၢ်ဒုးပျီပူၤမ့ၢ်ဂ့ၤ ပာ်လီၤတၢ်စုကဝဲၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ, လၢတၢ်ဒုးတၢ်ယၤအပူၤသ့ၣ်တဖၣ်န့ၣ် တၢ်ဒုးဃာ်အပူၤ တဲဝဲဒၣ် သုးမီၤစိရိၤလၢအဘၣ်တၢ်ဖီၣ်ဒုးဃာ်အီၤ ဃ့ၢ်ဖျိးဝဲ လၢကၠီၣ်တဲၣ်ကီၢ် 68 ဂၤနီၤ, တုၤဝဲလၢကၠီၣ်တဲၣ်ကီၢ်ပူၤ 68 ဂၤအံၤ ကၠီၣ်တဲၣ်ပှၤဘၣ်မူဘၣ်ဒါဒီးသုးမီၤစိရိၤပှၤဘၣ်မူဘၣ်ဒါတဖၣ် အဝဲသ့ၣ်ရဲၣ်ကျဲၤဝဲဒီး ဆၢကတီၢ်ဖဲလါ January 26 သီ 2026 အနံၤန့ၣ် ကၠီၣ်တဲၣ်ဟဲက့ၤဆှၢဝဲဒၣ်မီၤစိရိၤသုးသ့ၣ်တဖၣ်အံၤဖဲမၠၣ်ဝတံၤ ရၤမတံအဝ့ၢ်တစီ ရၤမတံအဝ့ၢ်ဒီးဝ့ၢ်မဲၢ်စီးကီၢ်ဆၢတိၤနီၣ်ဂံၢ်ခံ တၢ်ရ့လိာ်မုာ်တိၤနီၣ်ဂံၢ်ခံ ဝံၤဒီးဖဲန့ၣ်န့ၣ် ကၠီၣ်တဲၣ်တပၤအးလီၤက့ၤဝဲလၢသုးမီၤစိရိၤအစုပူၤဒီး သုးမီၤစိရိၤ အပှၤဘၣ်မူဘၣ်ဒါသ့ၣ်တဖၣ် လီၤဆီဒၣ်တၢ် နံၣ်ခူငါဒုးယၤခိၣ် ဟဲဟံးန့ၢ်က့ၤဝဲဒၣ်ပှၤသ့ၣ်တဖၣ်အံၤဒီး က့ၤကိးက့ၤဝဲအပှၤသ့ၣ်တဖၣ်ဖဲ အဝဲမၠၣ်ဝတံၤ ခလရ နံၣ်ခူငါသုကလၢၤအပူၤလံန့ၣ်လီၤ. တဲဝဲဒၣ် မီၤစိရိၤသုးသ့ၣ်တဖၣ်အံၤ ကၠီၣ်တဲၣ်ဟဲဆှၢအီၤဆူဝ့ၢ်မဲၢ်စီးန့ၣ် တုၤဝဲဒၣ်ဖဲ လါ January 26 သီ 2026 အနံၤ တုၤဝဲဒၣ်ဖဲမုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်န့ၣ်လီၤ. မီၤစိရိၤသုးသ့ၣ်တဖၣ်အံၤ အဝဲသ့ၣ်သုးရ့ၣ်သုးထံးလၢအပူၤကွံာ်န့ၣ် အခီၣ်ထံးန့ၣ်မ့ၢ်ဝဲဒၣ် မီၤစိရိၤသုးလၢအအိၣ်ဆီလီၤအသးလၢကရံၣ်နံၤကီၢ်စဲၣ် ဖါစီဝ့ၢ်ဒီး ဘီလခဲဝ့ၢ် မီၤစိရိၤသုးဒ်အမ့ၢ်ဝဲ စကစ တပ်မ သုးတိၤ 66 စုတီၤဖီလာ် ဒ်အမ့ၢ်ဝဲဒၣ် ခီၣ်ချ့သုးရ့ၣ် 1, ခီၣ်ချ့သုးရ့ၣ် 14, ခီၣ်ချ့သုးရ့ၣ် 130 ခီပညီန့ၣ် ခမရ 1, ခမရ 14, ခမရ 130, ခြေမြန်တပ်ရင်း 1, ခြေမြန်တပ်ရင်း 14, ခြေမြန်တပ်ရင်း 130 အသုးသ့ၣ်တဖၣ်ဒီး အဝဲသ့ၣ်သုးရ့ၣ်သုးရ့ၣ်ခိၣ်မ့ၢ်ဂ့ၤ သုးခိၣ်ဒိၣ်စိမ့ၢ်ဂ့ၤ သုးစကီၤမ့ၢ်ဂ့ၤ ဘၣ်တၢ်ဖီၣ်ချုးဝဲလၢတၢ်ဒုးပျီပူၤလၢကရံၣ်နံၤဖီၣ်ဒုးဃာ်အဝဲသ့ၣ်တဖၣ်န့ၣ်လီၤ. မီၤစိရိၤသုးသ့ၣ်တဖၣ်အံၤ အဝဲသ့ၣ်ဟဲတုၤလၢမၠၣ်ဝတံၤ ခလရ နံၣ်ခူငါအဆၢကတီၢ်ဖဲ ကီၢ်ဆၢ ဖဲဆၢကတီၢ် ဖဲအဝဲသ့ၣ်အိၣ်ဖဲကၠီၣ်တဲၣ်အးလီၤအဝဲသ့ၣ်ဖဲကီၢ်ဆၢဝံၤန့ၣ် တုၤလၢနံၣ်ခူငါသုးကလၢၤဝံၤန့ၣ် ပှၤလၢဟံးစၢၤဝဲတၢ်ဘံၣ်တၢ်ဘၢန့ၣ်မ့ၢ်ဝဲဒၣ် BGF သ့ၣ်တဖၣ်န့ၣ်လီၤ. တကးဒံးဘၣ်တၢ်သ့ၣ်ညါလၢ BGF သ့ၣ်တဖၣ်လဲၤမၤစၢၤစ့ၢ်ကီးဝဲဒၣ် မီၤစိရိၤသုးလၢအဟဲက့ၤတုၤ 68 ဂၤအံၤလၢ တၢ်သူတၢ်စွဲသုးတၢ်ပီးတၢ်လီ အိၣ်ဝဲဒၣ်တဆံးတက့ၢ်န့ၣ်လီၤ. ကရံၣ်နံၤတကပၤပာ်ဖျါထီၣ်တ့ၢ်ဝဲတၢ်ဂ့ၢ်အံၤဘၣ်ဃးဒီး ကရံၣ်နံၤပၢပြးဝဲၤကျိၤတဖၣ်စံးဝဲဒၣ် ဆၢကတီၢ်ဖဲလါ January 18 သီ 2026 အခါန့ၣ် ကဘၣ်ဝဲဒၣ်ဖဲမုၢ်ဝါထီၣ် 1 နၣ်ရံၣ်အဆၢကတီၢ်န့ၣ် ဖဲမဲာ်စ့ၣ်ဒုးယၤ မဲာ်စ့ၣ်တၢ်ဒုးဃာ် sorry မဲာ်စ့ၣ်တၢ်ဒုးဃာ်အပူၤန့ၣ် မီၤစိရိၤသုးဃ့ၢ်ဖျိးဝဲ 80 ဂၤ လၢသတူၢ်ကလာ်တနၤဃီန့ၣ်လီၤ. ခီဖျိလၢအဝဲသ့ၣ်ဃ့ၢ်ဖျိးန့ၣ် တၢ်ဂ့ၢ်န့ၣ်ကကအံၤ ခီဖျိလၢပှၤသ့ၣ်တဖၣ်စံၣ်ဖျိးန့ၣ် ခီဖျိလၢပှၤကွၢ်ထွဲတၢ်န့ၣ် အဝဲသ့ၣ်အးလီၤဝဲဒၣ် ပယီၤသုးလၢဟဲက့ၤပာ်လီၤစုကဝဲၤသ့ၣ်တဖၣ်ဒ်န့ၣ် ခီပညီ ဟဲက့ၤလ့ဝ့ၤနီၤ စ့ၣ်သိဘါ မတၤဒ်လဲၣ်နီၤ အဝဲစပမတၤလဲၣ် ကိးဝဲဒၣ်နီၤ ပစ စဖဒူၣ်န့ၣ်မ့ၢ်နီၤ တၢ်သးသ့ၣ်ဆူၣ်စီ ဟဲက့ၤပာ်လီၤတၢ်တဖၣ်န့ၣ် ပှၤသ့ၣ်တဖၣ်န့ၣ်အီၤဒ်ဟဲပာ်လီၤတၢ်စုကဝဲၤဒီးပှၤနာ်အီၤဝဲသ့ၣ်ဒ်န့ၣ်မ့ၢ်နီၤ လီၤဒုဒီးပှၤမၢကွၢ်ထွဲကဒါပှၤလၢပှၤဖီၣ်ချုးဒုးဃာ်သ့ၣ်တဖၣ်ဒ်န့ၣ် ပှၤလၢပျၢ်ထီၣ်တၢ်န့ၣ် ပှၤသ့ၣ်တဖၣ်န့ၣ်န့ၣ်လီၤနီၤ တဲဝဲဒၣ် ဒီးပှၤသ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ အဝဲသ့ၣ်စံၣ်ဖျိးဝဲဒၣ်ပူၤန့ၣ်လီၤ. ဒီးဖဲအဝဲစံၣ်ဖျိးဝဲဒၣ်အဆၢကတီၢ်အခါန့ၣ် ပှၤ 80 ဘျဲၣ်နီၤ ပှၤဂၤ 80 ဘျဲၣ် တုၤဝဲဒၣ်ဆူကၠီၣ်တဲၣ်ကီၢ်ပူၤန့ၣ် 68 ဂၤ, ဒီးလၢကရံၣ်နံၤသုးက့ၤဖီၣ်ချုးကဒါက့ၤဝဲဒၣ်န့ၣ် 13 ဂၤ လၢတၢ်သမံသမိးအဝဲသ့ၣ်ဖီခိၣ်န့ၣ် ဘၣ်ဃးလၢအဝဲသ့ၣ်စံၣ်ဖျိးအံၤန့ၣ် အဝဲသ့ၣ်ရဲၣ်ကျဲၤပာ်ဝဲဒၣ်တၢ်ဆၢကတီၢ်န့ၣ် ထီၣ်ဘးဝဲ 3 လါလံ ဒီးပှၤသ့ၣ်တဖၣ်အံၤန့ၣ် မၤစ့ၢ်ကီးတၢ်ဆဲးကျိးဒီးသုးမီၤစိရိၤန့ၣ်လီၤ. ဒီပုၢ်ဒီဝဲၢ်ဝဲန့ၣ်စ့လီၤမ့ၢ်နီၤ တၢ်လၢ ဒီပုၢ်ဒီဝဲၢ် တၢ်လၢအဝဲဒၣ်ပကတဲလဲၣ် တၢ်လၢကျီၢ်န့ၣ်ကျီၢ် တၢ်လၢပနၢ်န့ၣ်ပနၢ်လီၤ. တၢ်လၢအဝဲထိၣ်န့ၣ်ထိၣ် တၢ်လၢစီန့ၣ်စီလီၤ. တၢ်လၢထွံၣ်န့ၣ်ထွံၣ် တၢ်လၢသၣ်မံယီၤသၣ်မံယီၤလီၤ ဒီပုၢ်ဒီဝဲၢ်နီၤ. အဃိန့ၣ် ဒုၣ်ဒါန့ၣ် ဒုၣ်ဒါလီၤ မီၤစိရိၤန့ၣ်မီၤစိရိၤလီၤ နလဲၤဆီတလဲတသ့နီတမံၤဘၣ် ဒီပုၢ်ဒီဝဲၢ်မ့ၢ်နီၤ. အဝဲသ့ၣ်န့ၣ် တဲဝဲဒၣ်မ့ၢ်နီၤ ခီဖျိလၢ အဝဲသ့ၣ်န့ၣ်မၤစ့ၢ်ကီးဝဲတၢ်ရဲၣ်တၢ်ကျဲၤဝဲန့ၣ် ဒီးခီပညီရဲၣ်ကျဲၤပာ်ဝဲတပတီၢ်ဘၣ်တပတီၢ် 3 လါတီၢ်ပူၤဝံၤဒီး တၢ်ရဲၣ်တၢ်ကျဲၤကဲထီၣ်န့ၣ်လီၤ တဲဝဲဒၣ်. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် တဲဝဲဒၣ်မ့ၢ်နီၤ အဝဲသုးမီၤစိရိၤအသုးန့ၣ် ဆၢကတီၢ်ခဲအံၤဒုးတနီၤဒုးနီၤ လဲၤတုၤက့ၤတုၤဖဲလဲၣ်ဒုး တၢ်တသ့ၣ်ညါဘၣ် ဃ့ၢ်ပူၤဖျဲးဒုးအိၣ်ဒံးလီၤ. ဒီးမ့မ့ၢ်လၢကရံၣ်နံၤတကပၤန့ၣ် အဝဲသ့ၣ်ပတုာ်ကွံာ်ဝဲဒၣ် တၢ်လူၤဃုက့ၤသုးမီၤစိရိၤသုးသ့ၣ်တဖၣ်အံၤလံ. လၢကၠီၣ်တဲၣ်စုပူၤန့ၣ် တုၤဝဲ 68 ဂၤ ဒီးအဝဲသ့ၣ် မ့မ့ၢ်လၢတၢ်က့ၤဖီၣ်သမူချုးဒီး 13 ဂၤ ပှၤ 80 ဘျဲၣ်န့ၣ် ခီပညီန့ၣ် ပှၤသ့ၣ်ညါဝဲ ခီၣ်ထံးခီၣ်ဘိဒီးအိၣ်ဝဲဒၣ် 70, sorry, အိၣ်ဝဲဒၣ် 81 ဂၤ အဝဲဒၣ်ပကတဲမးထီၣ်ဘးလၢ 81 ဂၤမ့ၢ်နီၤ ခီပညီ 81 ဂၤ ဒီးပမ့ၢ်တဲတၢ်ကတိၤလၢလၢာ်န့ၣ်မ့ၢ်နီၤ အဝဲ 81 ဂၤအံၤဒုး တၢ်တယာ်ဝဲဒၣ်လၢ စံၣ်ပူၤဖျဲးလၢတၢ်ချၢန့ၣ် ပှၤတယာ်လၢကအိၣ်ထီၣ်တဂၤခံဂၤဒ်န့ၣ်လီၤ. မ့ၢ်နီၤ ကအိၣ်အဝဲတဂၤခံဂၤ တဲဝဲဒၣ်ဒ်န့ၣ် မ့ၢ်လဲၤတုၤက့ၤတုၤဝဲတယာ်တဘၣ်ဘၣ်. ဒီးတၢ်ကစီၣ်တနီၤနီၤတဲဝဲဒၣ်လၢဖဲ 25 သီတနံၤန့ၣ် အလဲၤစံၣ်ကဒါတုၤဒီးတဂၤ တဲဝဲလၢယိၤကီၢ်ဒ်န့ၣ်မ့ၢ်နီၤ ခီပညီလၢယိၤစုပူၤဒီးပပာ်ပနီၣ်လၢ 69 ဂၤ သနာ်က့ဒီးက့ၤဖီၣ်သမူချုးဒီး 13 ဂၤ ဒီးခဲလၢာ်ခဲဆ့ဒီး 80 ဘျဲၣ်ဒ်န့ၣ်မ့ၢ်နီၤ ဒီးကရံၣ်နံၤတကပၤတဲဝဲဒၣ်လၢပှၤဃ့ၢ်ဖျိးသ့ၣ်တဖၣ်ဒီး နီၣ်ဂံၢ်နီၣ်ဒွးအံၤဒီး တၢ်သ့ၣ်ညါဝဲလၢာ်လံမ့ၢ်နီၤ အဃိတၢ်န့ၣ် အဝဲသ့ၣ်တလူၤဃုက့ၤဝဲလၢၤဘၣ် တဲဝဲဒၣ်. သနာ်က့ပှၤ 13 ဂၤန့ၣ်အီၤဒ်န့ၣ် မ့ၢ်ပှၤကမၤဝဲဒ်လဲၣ်ဟီဒ်လဲၣ်ဟီဒီး ဆိကမိၣ်ကရံၣ်နံၤကျဲၤဝဲဘၣ်လီၤနီၤ ကျဲၤမ့ၢ်တဘၣ်ဒီး ပာ်ထီၣ်က့ၤလၢသုးရ့ၣ်ခိၣ် မၢပၢဆှၢဒၣ်သုးရ့ၣ်ဝံၤလီၤ ဝဲန့ၣ်တယာ်ဘၣ်ဘၣ်. မ့မ့ၢ်လၢအဝဲ 68 ဂၤဒီး တုၤလၢန့ၢ်ခိၣ်ငါလံ တုၤလၢအံၤတပၤလံ ဒီးအဝဲဟဲတုၤလၢလၢခံတဂၤဒီး ဆိကမိၣ်ပှၤကဆှၢလီၤလီၤ. ဒီးတုၤလၢန့ၢ်ခိၣ်ငါဆၢကတီၢ်ဒီးနီၤ အဝဲန့ၣ်ကဘၣ်ကွၢ်ဆၢၣ်က့ၤမ့ၢ်ဝဲဒၣ်ဒီး အဝဲန့ၣ်ကတိၤဝဲလၢပိာ်တၢ်ဘီဧါ ပိာ်ဝဲစ့ဝါစုပူၤလီၤနီၤ အဝဲန့ၣ်ဒုး ကဘၣ်တုၤဝဲဒၣ်လၢလီၤ. နလၢတပၤဒီးဒွးဝဲဘၣ်လီၤမ့ၢ်နီၤ တဲလၢထီလၢၤဘၣ်ဝဲန့ၣ်မ့ၢ်နီၤ. Okay, မ့ၢ်ဝံၤဒီးပကစဲးကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒ်န့ၣ် ဘၣ်ဃးဝဲဒၣ်လၢ အဝဲဒၣ် ပသ့ၣ်ညါလၢဖလူဟီၣ်ကဝီၤတၢ်ဒုးမ့ၢ်နီၤ လၢသုးက့ဃုတပၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်လဲၣ် တဲဝဲဒၣ်မ့ၢ်နီၤ ကီၢ်ကၠီၣ်တဲၣ်ဒီး အဝဲကညီကီၢ်အဆၢ ရၤမတံဝ့ၢ်ကလံၤ ဟီၣ်ကဝီၤပူၤနီၤ တနံၤအံၤ ဖဲလါ January 28 သီဂီၤခီအနံၤန့ၣ် အပူၤ ပယီၤသုးမၤဝဲကဘီယူၤတၢ်ထီၣ်ဒုးဖးဒိၣ်အိၣ်ဝဲအဂ့ၢ် လီၢ်ကဝီၤကမျၢၢ်သ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်ဂ့ၢ်ဝဲအံၤဒ်ယတကွဲးကျိးထံညီလၢၤဘၣ် ဒီပုၢ်ဒီဝဲၢ် ယဆၢသၢက့ၤလၢအဝဲဒၣ်ကညီကွဲၤလ့လိၤသန့အတၢ်ကွဲးလီၤမ့ၢ်နီၤ ခီဖျိလီၤပလိာ်လိာ်သးဒ်သိး တၢ်ဂ့ၢ်တၢ်ကျိၤလၢအဂၤဟးထီၣ်စ့ၢ်ကီးလီၤအဃိန့ၣ်မ့ၢ်နီၤ. ရၤမတံဝ့ၢ်ကလံၤထံး ဖလူမ့ၢ်လဲၣ်ပၣ်ခိၣ်ဃၢၤတၢ်လီၢ်သ့ၣ်တဖၣ်အပူၤ တဂီၤအံၤတၢ်ခးလိာ်သး လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA လၢအမ့ၢ်ဝဲ Karen National Liberation Army ဒီး ကီၢ်ပယီၤသုးကရူၢ် ခီပညီသုးမီၤစိရိၤအဘၢၣ်စၢၤ တအိၣ်ဒံးဝဲဒၣ်ဘၣ်ဆၣ် ပယီၤသုးတကပၤ မၤကဘီယူၤတၢ်ထီၣ်ဒုးကွံာ် လီၤတၢ်အဝဲအဂ့ၢ် ခီပညီန့ၣ် သုးမီၤစိရိၤသူဆိဝဲဒၣ်လၢ ကဘီယူၤတၢ်ဒုးမ့ၢ်နီၤ ဟဲတၢၤလီၤမ့ၣ်ပိၢ်ဒ်န့ၣ် လီၢ်ကဝီၤကမျၢၢ် အိၣ်ဘူးဖဲန့ၣ်တဂၤစံးဝဲန့ၣ်လီၤ. တဲဝဲဒၣ် တဂီၤညါအံၤ ယထံၣ်ကျိစးထီၣ်သီၣ်နီတထံၣ်ဘၣ်, ဘၣ်ဆၣ် တထံၣ်ဃီလၢပှၤဟဲကွံာ်လီၤတၢ်လံ, ကွံာ်လီၤဝဲဖဲဖလူဟီၣ်ကဝီၤတခွ့ၣ်တခီၣ်အံၤလီၤ. တၢ်လီၢ်တၢ်ကျဲလၢလီၤတံၢ်လီၤဆဲး ပတဲတသ့ဒံးဘၣ်, ကဲထီၣ်သးကိၢ်ကိၢ်လၢၤလၢၤဒံးလီၤအဃိ အဂ့ၢ်စံးဝဲန့ၣ်လီၤ. ပယီၤသုးကရူၢ်မၤကဘီယူၤတၢ်ထီၣ်ဒုးအဃိ ဟီၣ်ကဝီၤကမျၢၢ်လီၢ်ကဝီၤဖိဒီး ပှၤဃ့ၢ်တၢ်ဒုးလီၢ် ပှၤဃ့ၢ်တၢ်ဒုးလီၢ်ကဒုဖိတဖၣ်ပျံၤတၢ်ဖုးတၢ် အိၣ်ဝဲလၢ တၢ်ပလီၢ်ပဒီသးပူၤအဂ့ၢ်န့ၣ် အဝဲစံး အါထီၣ်ဝဲစ့ၢ်ကီးန့ၣ်လီၤ. ပှၤကမျၢၢ်တဖၣ်စံးဝဲမ့ၢ်နီၤ လၢန့ၣ်အမဲာ်ညါပယီၤသုးအံၤ ဟဲကွံာ်လီၤဝဲမ့ၣ်ပိၢ်ခဲလၢာ်အိၣ်ဝဲဒၣ်လွံၢ်ဘျီဒီး ကျိချံပှၤသၣ်လၢကွံာ်လီၤဝဲတဖၣ်အံၤ တၢ်တယာ်ဝဲလၢကမ့ၢ်ဝဲမ့ၣ်ပိၢ်အဖီ 500 ဘျဲၣ်တဖၣ်န့ၣ် အဝဲ ပှၤတယာ်ဝဲလၢန့ၣ်လီၤမ့ၢ်နီၤ. ခီပညီမ့ၣ်ပိၢ်လၢလီၤတဲာ်ပသီၣ်တထူၣ်သးလၢအဒိၣ်သ့ၣ်တဖၣ် မ့ၢ်မ့ၣ်ပိၢ်လၢအပီၣ် 500 ဖၣ်န့ၣ်လီၤ. ကညီကီၢ်စဲၣ်ရၤမတံဝ့ၢ်ကလံၤထံးဟီၣ်ကဝီၤပူၤ ပယီၤသုးကရူၢ်ကရၢသ့ၣ်တဖၣ်အံၤ အဂံၢ်အဘါကအိၣ်ဝဲအဂၤ 200 ဃၣ်ဃၣ်ဒီး အါတက့ၢ်မ့ၢ်ဝဲဒၣ်သုးတြိၤ 22, သုးတြိၤ 44 ဒီးသုးတြိၤ 55 တဖၣ် သ့ၣ်ညါဘၣ်လၢဟီၣ်ကဝီၤပှၤဘၣ်မူဘၣ်ဒါသ့ၣ်တဖၣ်အအိၣ်န့ၣ်လီၤ. ဟဲအါထီၣ်ဒီး 68 ဂၤလၢန့ၢ်ခူငါ ဒီးသုးတြိၤ 66 အပှၤဒီးပိၢ်ဘၣ်သံဒီးဝဲဒီးဝဲဝဲန့ၣ် ဒီးအဝဲသ့ၣ်တဖၣ်အံၤ အိၣ်ဆီလီၤဝဲအသးလၢ အိၣ်ဆီလီၤဝဲအသးလၢ ခၣ်တီၤ, အိၣ်ဆီလီၤဝဲအသးလၢလဲၣ်ခၣ်တီၤ, မဲၣ်ကနဲ, ထံထူၣ်ထၣ်, နိၣ်ဖိဒီး ကိးဒၣ်တလါအံသံဖၠၣ်, တလါအံသံဖၠၣ်အသိး မၤဝဲတၢ်ခးလီၤကျိဖးဒိၣ်ဆူကမျၢၢ်လီၢ်ကဝီၤ အိၣ်ဆိးတၢ်လီၢ်အကျဲတဖၣ်အပူၤ အိၣ်ဝဲခဲအံၤခဲအံၤအဂ့ၢ် သ့ၣ်ညါဘၣ်ဒ်ဟီၣ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲအသိးန့ၣ်လီၤ. တကီၢ်ခါခဲအံၤလၢမဲၣ်ကနဲထံမူထၣ်နိၣ်ဖိဒီးတလါအံသံဖၠၣ်တၢ်လီၢ်တၢ်ကျဲသ့ၣ်တဖၣ်အပူၤ ပယီၤသုးကရူၢ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အဘၢၣ်စၢၤတၢ်ခးလိာ်သးစဲးပြဲး လၢခံခီခံကပၤအဘၢၣ်စၢၤ အိၣ်အသိး ဖလူမ့ၢ်လၢပၣ်ဟီၣ်ကဝီၤတကပၤစ့ၢ်ကီး အပူၤကွံာ်စးသီ အတီၢ်ပူၤတၢ်ခးလိာ်သးအိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး သူမွဲထံကျိကၢၢ်နံၤအပူၤကွံာ် တၢ်ခးလိာ်သးအိၣ်ထီၣ်အဃိ ဖဲလါ January 25 သီအနံၤအပူၤ ကျိချံပှၤသၣ်တဖၣ်လီၤတဲာ်ဘၣ်ဟးဂီၤဝဲလၢဟံၣ်လၢကၠီၣ်တဲၣ် မဲၢ်ကိးက့သဝီတကပၤအိၣ်ကဒီးဝဲအဖီခိၣ် ကၠီၣ်တဲၣ်ကမျၢၢ်လီၢ်ကဝီၤဖိတဖၣ်အိၣ်ဝဲဒၣ်ဒီးတၢ်ဘၣ်ယိၣ်ဘၣ်ဘှီအဂ့ၢ် ကီၢ်ကၠီၣ်တဲၣ်လီၢ်ကဝီၤပှၤမူဘၣ်ဒါတဖၣ်ပာ်ဖျါဝဲအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ ဒီးနၢ်ဟူလၢ KNA လၢ အခဲခဲအံၤ KNA လၢအဝဲဒၣ် မၠၣ်ဝတံၤပူၤန့ၣ် ဘၣ်ယၤအဝဲဟးထီၣ်တနီၤလံ ဒီပုၢ်ဒီဝဲၢ်နီၤ, အဝဲသ့ၣ်သုးလီၢ်သုးကျီတနီၤလံမ့ၢ်နီၤ, အဝဲန့ၣ်တၢ်တဖုန့ၣ်မ့ၢ်နီၤ, သနာ်က့အီၤဒ်ဒီး တၢ်တလီၤဆီဂီၤ ဒီပုၢ်ဒီဝဲၢ်ဝဲဒူၣ်န့ၣ်မ့ၢ်နီၤ. အဃိန့ၣ် ပကစးကဒီးတၢ်ဂ့ၢ်တၢ်ကျိၤတၢ်ကစီၣ်အသီတခါ ဘၣ်ဃးဝဲလၢသုးက့တၢတကပၤဒီးဘၣ်ယၤ ဖးန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. သုးက့တၢတကပၤန့ၣ် သုးမီၤစိရိၤတၢ်ကွံာ်လီၤမ့ၣ်ပိၢ် တၢ်တြၢၤလီၤမ့ၣ်ပိၢ် တၢ်ခးလီၤကျိဖးဒိၣ်ဒီးဘၣ်သံဒီးကမျၢၢ် ဘၣ်ဒိကမျၢၢ်အိၣ်ဝဲဒၣ်မ့ၢ်နီၤ. ကွၢ်တၢ်ကစီၣ်န့ၣ် တၢ်ကစီၣ်ဂၤဟဲဖျါလၢမၤကဒိတဂၤ, မၤကဒိတဂၤ တဲတပယီၤကျိာ်လၢလဲၣ်. ကညီကွဲၤလ့လိၤသန့ဒီး အဝဲ တၢ်ကစီၣ်ဘၣ်အိၣ်ထဲပယီၤလီၤ ဒီပုၢ်ဒီဝဲၢ်နီၤ, မၤတဘၣ်ဘၣ်. သနာ်က့ဒီးလိၣ်ဘၣ်, အဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢလၢန့ၣ် တဲဝဲဒၣ်ဒ်လဲၣ်မ့ၢ်နီၤ, လၢအမ့ၢ်ဝဲဒၣ်ကီၢ်ရ့ၣ်ဒူသထူၣ်အပူၤ ခီဖျိပယီၤသုးမီၤစိရိၤခးလီၤတၢ်လၢကျိဖးဒိၣ်အဃိ ဖိသၣ်သၢနံၣ်တဂၤဒီးကမျၢၢ်ဖိတဂၤသံဝဲ တၢ်ဘၣ်ဒိဘၣ်ထံးစ့ၢ်ကီးအိၣ်ဝဲဒၣ်န့ၣ်လီၤ. ခီပညီန့ၣ် ဘၣ်ယၤတၢ်ခံအဒီဖံလံၤမ့ၢ်နီၤ, တဲဝဲဒၣ်ဒ်န့ၣ်မ့ၢ်နီၤ. တၢ်ကဲထီၣ်သးန့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါ January 27 သီ 2026 အနံၤ လၢအမ့ၢ်ဝဲဒၣ် KNU လီၢ်ခၢၣ်သးတကပၤန့ၣ်လီၤမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်လၢအမ့ၢ်ဝဲ ကီၢ်ရ့ၣ်လၢအမ့ၢ်ဝဲဒူသထူၣ်ကီၢ်ရ့ၣ်အပူၤ ဖဲ 2026 နံၣ် လါ January 26 သီအနံၤ တၢ်ဒုးတၢ်ယၤတအိၣ်ဝဲနီတမံၤဘၣ်. ဘၣ်ဆၣ်ဖဲဟါလီၤခီ 9 နၣ်ရံၣ် 25 မံးနံးအဆၢကတီၢ်န့ၣ် ပယီၤသုးမီၤစိရိၤနီၣ်ဂံၢ် 44 ခီပညီအဝဲသုးတြိၤ 44 တၢ်မၤလ့လ့ ခီၣ်ချ့သုးရ့ၣ်သုးတြိၤသုးဝဲၤလီၢ်ခိၣ်သ့ၣ်စုတီၤဖီလာ် လၢအမ့ၢ်ဝဲဒၣ် ခမရ 3 ခးလီၤဝဲဒၣ် ကျိဖးဒိၣ် 120 မမ ကျိဖးဒိၣ်ချံသၢဖျၢၣ်ဆူ ကဲထိးကီၢ်ဆၣ်အလူ ကိးဒၣ်လၢအလူဒူသဝီကရူၢ်အပူၤအဃိ ကျိဖးဒိၣ်ချံတဖၣ်လီၤတဲာ်ဝဲဖဲ အလူကၠံသဝီပူၤတၢတဖျၢၣ် ဒီးဝါဖိသ့ၣ်သဝီပူၤ ဖယါကိအဃၢၤန့ၣ်တဖျၢၣ် ဒီး ညီဆံထီသဝီဃၢၤန့ၣ်တဖျၢၣ်န့ၣ်လီၤ. ခီဖျိ ကျိဖးဒိၣ်ချံလီၤတဲာ်ပိၢ်ဖးအဃိ ပှၤသဝီဖိလၢအမ့ၢ်စီၤပ့ၣ်စံအဟံၣ်တဖျၢၣ် မ့ၣ်အူဟီၣ်ဟးဂီၤဝဲဒီး စီၤပ့ၣ်စံအမါလၢအမ့ၢ် နီၢ်အ့ဝ့ 59 နံၣ်, စီၤမၠၣ်စိ နီၢ်တ့တ့နွဲၣ်အဖိလၢအမ့ၢ်နီၢ်မိၢ်ၡွ့စ့, နီၢ်မိၢ်ၡွ့စ့ 3 နံၣ် ခဲလၢာ်ခံဂၤ အသးသမူဘၣ်ဟးထီၣ်ဝဲဒၣ်န့ၣ်လီၤ. ဒီးခီပညီ ပှၤသံခံဂၤဒီဖံလံၤဒ်န့ၣ်မ့ၢ်နီၤ, မ့မ့ၢ်လၢစီၤပ့ၣ်စံအဖိမုၣ် နီၢ်သီတၢ်န့ၣ် အိၣ် 27 နံၣ်တဂၤ ကျိဖးဒိၣ်ဘၣ်ဝဲအစုထွဲန့ၣ်လီၤ. လၢန့ၣ်အမဲာ်ညါခီဖျိကျိဖးဒိၣ်ချံလီၤတဲာ်အဃိ ဒူသဝီတၢ်သူၣ်အီၣ်ဖျးအီၣ်တၢ်ထူ တၢ်ဘိတနီၤဟးဂီၤကွံာ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲတၢ်ကဲထီၣ်သးလၢ KNU ဒူသထူကီၢ်ရ့ၣ် လၢအမ့ၢ်ဝဲဒၣ် အဝဲကၠဲၣ်ထိၣ်ကီၢ်ဆၣ်မ့ၢ်နီၤ သုးက့နီၣ်ဂံၢ် 1 တပၤန့ၣ်လီၤ. မ့ၢ်ဝဲန့ၣ်မ့ၢ်နီၤ အဝဲသုးက့နီၣ်ဂံၢ် 1 ဟီၣ်ကဝီၤပူၤန့ၣ်လီၤ တဲဝဲဒၣ်ဒ်မ့ၢ်နီၤ. အဝဲမ့ၢ်ဝဲဒၣ် ဘၣ်ကၠဲၣ်ထိၣ်ကီၢ်ဆၣ်အံၤ တဲမ့ၢ်နီၤ ကီၢ်သူလ့ၤပှဲၤဟီၣ်ကီၢ်ရ့ၣ်ဒူသထူပူၤ ကၠဲၣ်ထိၣ်ကီၢ်ဆၣ်ပူၤလီၤ ဒီပုၢ်ဒီဝဲၢ်မ့ၢ်နီၤ တၢ်ကဲထီၣ်သးအဝဲန့ၣ် ဘၣ်ဝဲဒၣ်ကညီဖိသ့ၣ်တဖၣ်ဘၣ်သံဝဲဒၣ်န့ၣ်လီၤ. ဟံၣ်သ့ၣ်အူအီၣ်မတၤသ့ၣ်အူအီၣ်နီၤ တၢ်ဂီၤဒီးပတပာ်ဖျါလၢၤဘၣ် ဒီပုၢ်ဒီဝဲၢ် သုမ့ၢ်ဘၣ်သးကွၢ်ဒီးသုနုာ်လီၤကွၢ်လၢကညီကွဲၤလ့လိၤသန့အပူၤန့ၣ် ဖဲန့ၣ်ဒုးနီၤ လီၤပျံၤလီၤဖုးလီၤမ့ၢ်နီၤ. Okay ဒီးလၢအဝဲ တၢ်ဂ့ၢ်တၢ်ကျိၤတၢ်ကစီၣ်ပိာ်ထွဲကဒီးအသးသီကဒီးတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အဂၤတခါဒုးန့ၣ် အဝဲန့ၣ်ပကလဲၤကဒီးလၢသုးက့ 3 တကပၤ လၢသုးက့ 4 တကပၤကဒီးလီၤ. အဝဲ sorry သုးက့ 3 တကပၤမ့ၢ်နီၤ သုးက့ 3 တကပၤ ကမျၢၢ်တၢ်ဘၣ်ဒိဘၣ်ထံးအိၣ်ထီၣ်ကဒီးမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤတ့ၢ်ဝဲဒၣ်ဖဲလါ January 27 သီ 2026 အနံၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒၣ်ဖဲန့ၣ် တၢ်ဂ့ၢ်န့ၣ်ကွဲးဒ်လဲၣ်နီၤ KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲကီၢ်ရ့ၣ်ချၢၣ်လွံၢ်ထူၣ် လၢအမ့ၢ်ဝဲဒၣ် လၢၢ်ဒိၣ်ကီၢ်ဆၣ်ပူၤန့ၣ် ဖဲ 2026 နံၣ် လါ January 25 သီ ဟါခီအဆၢကတီၢ် ပယီၤသုးမီၤစိရိၤ တီအူကလံၤသုးမုၢ် ကဘီယူၤဒုးသုး jet fighter တဘ့ၣ် ဟဲတ့ၢ်လီၤဝဲမ့ၣ်ပိၢ်ဃုဖျၢၣ်ဖဲကွံလါသဝီပူၤအဃိ စီၤအဲၣ်လီၢ်လးမူ 7 နံၣ် ဘၣ်ဒိသံကွံာ်ဝဲဒီး စီၤအဲၣ်မူခရံာ်သီ 13 နံၣ်, စီၤအဲၣ်လၢပှဲၤ 11 နံၣ် ဒီးစီၤအဲၣ်နၤဒိၣ်မူ 9 နံၣ်တဖၣ်ဘၣ်ဒိဝဲဒၣ်န့ၣ်လီၤ. လၢန့ၣ်အမဲာ်ညါနီၤ စီၤအဲၣ်မူသီ နီၢ်ဖီ, နီၢ်ကပြုၢ်, နီၢ်ဝါလိၣ်နီၤ ဒီးပှၤဒီပှၤတဒူၣ်အံၤဒီး ဟံၣ်ဖိဃီဖိမံၤဃါ ခွံတလးလီၤဂာ်ညါဒီး လၢအဝဲဟံၣ်ဖိဃီဖိမံၤညါမ့ၢ်နီၤ, ဒီးနီၢ်လါဟဲအဟံၣ်တဖၣ်ခဲလၢာ်န့ၣ် ဟံၣ်ယဲၢ်ဖျၢၣ်ဘၣ်ဒိဟးဂီၤကွံာ်ဝဲဒၣ်န့ၣ်လီၤ. သုးမီၤစိရိၤလၢအဟံးန့ၢ်ဆူၣ်တၢ်စိတၢ်ကမီၤတဖၣ်အံၤ ပညိၣ်ခးလီၤဝဲကျိဖးဒိၣ်တဖၣ် drone တဖၣ်ဒီး ဟးတ့ၢ်လီၤဝဲမ့ၣ်ပိၢ်လၢကဘီယူၤတဖၣ် ဖဲကီၢ်ရ့ၣ်ချၢၣ်လွံၢ်ထူၣ်အပူၤ လီၢ်ကဝီၤကမျၢၢ်တဖၣ်အိၣ်ဆိးတၢ်လီၢ်ဒီး တၢ်ဖံးအီၣ်မၤအီၣ်အလီၢ်တဖၣ် ကိးမုၢ်နံၤဒဲးဃၣ်ဃၣ်အဃိ ကမျၢၢ်သ့ၣ်တဖၣ်အသးသမူ အစုလီၢ်ခီၣ်ခိၣ်တဖၣ်ဘၣ်ဟးဂီၤကွံာ်ဝဲဒၣ်န့ၣ်လီၤ. လၢန့ၣ်အမဲာ်ညါ ဖိဒံဖိသၣ်သူၣ်က့သးပှၢ်ဘၣ်အိၣ်ဝဲလၢတၢ်ပျံၤတၢ်ဖုးအပူၤထီဘိတဘိယူၢ်ဃီန့ၣ်လီၤ. အဃိန့ၣ်တၢ်ကဲထီၣ်သးလၢ သုးက့ အဝဲသုးက့ 3 တကပၤဒီပုၢ်ဒီဝဲၢ်မ့ၢ်နီၤ. မ့မ့ၢ်လၢသုးက့ 4 န့ၣ် အတၢ်ဂ့ၢ်တၢ်ကျိၤတၢ်ကစီၣ်အိၣ်တစဲးဖိနီၤ. အဝဲသ့ၣ်န့ၣ် ဘၣ်အဝဲကွဲးလီၤဝဲတၢ်ဂ့ၢ်တခါဘၣ်ဃးလၢတၢ်ဟ့ၣ်ပလီၢ်မ့ၢ်တၢ်ဒုး okay ယကွၢ်စးတဘျီဒီပုၢ်ဒီဝဲၢ်မ့ၢ်နီၤ ယကတဲလၢအဖုၣ်လီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်လဲၣ်မ့ၢ်နီၤ လၢတနီသရံၣ်ကီၢ်ခီဒိၣ်နီၤ လၢအမ့ၢ်ဒၣ်ပုၢ်လီကီၢ်ဆၣ်မ့ၢ်နီၤ ကိးဒၣ်လၢ သုးမီၤစိရိၤနီၤ အဝဲသုးကျိၤသ့ၣ်တဖၣ်ဟဲထီၣ်ဆီလီၤအဂ့ၢ်အံၤန့ၣ်နီၤ ခီဖျိလၢတၢ်ဘၣ်ဂံာ်ဂုာ်တၢ်ဒုးကဲထီၣ်ဝဲဒၣ်ဒီးနီၤ တဲဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဃိ သုးမီၤစိရိၤတကပၤန့ၣ် တဲဝဲဒၣ်အသုးခိၣ်ပတီၢ်န့ၣ်နီၤ ခံဂၤနီၤ ဒီးသုးဖိတဂၤခဲလၢာ်န့ၣ် သံဝဲဒၣ်န့ၣ်အဂ့ၢ်န့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်တ့ၢ်အသးဖဲလါ December 17 သီ ဂီၤခီ 11 နၣ်ရံၣ်နီၤ လၢပုၢ်လီကီၢ်ဆၣ် ကိးဒၣ်လၢ တီယၤကါ တီယၤကါသဝီ အဝဲကျဲ ကျဲဘၣ်စဲးသဂၢၢ်ဖဲန့ၣ်မ့ၢ်နီၤ မီၤစိရိၤသုးနီၣ်ဂံၢ်သုးကျိၤလၢကအိၣ်ဂၤ 30 န့ၣ် တၢ်ဘၣ်ဒုးတၢ်ယၤကဲထီၣ်ဖဲန့ၣ်အဃိသတးဒီး တၢ်ဒုးကဲထီၣ်ဝဲဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဃိ တဲဝဲဒၣ်သုးမီၤစိရိၤသုးသ့ၣ်တဖၣ်အံၤန့ၣ် ဖဲန့ၣ်န့ၣ်သံဝဲခံဂၤ ဒီးဘၣ်ဒိဝဲဒၣ် ကဲဘၣ်ဒိဝဲဒၣ်ဖဲန့ၣ်ယဲၢ်ဂၤ ပှၤသံခံဂၤန့ၣ်မ့ၢ်ဝဲဒၣ်သုးလၢ အိၣ်ဒီးပတီၢ် ခီမ့ၢ်အရာရှိ ကမ့ၢ်ဒီးသရၣ်သၢပျ့ၤ မ့ၢ်သုးခိၣ်ဖိဒ်န့ၣ်မ့ၢ်ဂ့ၤမ့ၢ်နီၤ. ဒ်န့ၣ်အသိးစ့ၢ်ကီး တဲဝဲဒၣ်ဖဲလါ January 18 သီ ဒီးအသီ 20 အနံၤ ဒီး 22 သီအနံၤစ့ၢ်ကီးန့ၣ် တဲဝဲဒၣ်လၢပုၢ်လီကီၢ်ဆၣ် ကိးဒၣ်လၢ အဝဲဒၣ် သုးမီၤစိရိၤဆီလီၤဝဲဒၣ် အဝဲသုးနီၣ်ဂံၢ်ယဲၢ်အဂ့ၢ်နီၤ ဖဲကိးဒၣ်လၢကၠီၣ်စုဂ့ၢ်ဒီးနနါတီၤယွၤနီၤ အဝဲသုးမီၤစိရိၤ သုးကလၢၤတၢ်လီၢ်ဖဲန့ၣ်နီၤ ပသ့ၣ်ညါလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် လဲၤတ့ၢ်လီၤဝဲ drone မ့ၣ်ပိၢ်အဃိသတးဒီး သုးမီၤစိရိၤတကပၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ် အိၣ်ဝဲတစဲးတက့ၢ်အဂ့ၢ်သ့ၣ်ညါဘၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒ်န့ၣ်အသိးစ့ၢ်ကီးလၢဖဲလါ December အဝဲ 23 သီဒီး 28 သီန့ၣ်စ့ၢ်ကီး တၢ်ကဲထီၣ်သးလၢတၢ်ဒုးတၢ်ယၤဖဲန့ၣ်စ့ၢ်ကီးအိၣ်ဝဲဒၣ်မ့ၢ်နီၤ, လၢ KNLA သုးက့နီၣ်ဂံၢ် 4 ဘၢၣ်စၢၤဒီးသုးမီၤစိရိၤန့ၣ်လီၤ. တၢ်ဂ့ၢ်သ့ၣ်တဖၣ်လၢလါ December လံမ့ၢ်နီၤ, နဟဲက့ၤရၤလီၤက့ၤလၢ January လီၤ ဒီပုၢ်ဒီဝဲၢ်အစဲးခံဖးဒိၣ်ညါမ့ၢ်နီၤ. အဃိန့ၣ် ပကတဲလၢအဂ့ၢ်တကုာ်တကျီဒ်န့ၣ်လီၤမ့ၢ်နီၤ. Okay, ဒ်လဲၣ်ဒ်လဲၣ်အီၤဒုဒီး ပတၢ်ဂ့ၢ်ခိၣ်တီလၢပသ့ၣ်ညါဘၣ်ဒီး သုးမီၤစိရိၤအသုးလၢ အစံၣ်ဖျိးလၢကရံၣ်နံၣ်တဖၣ်ဒီး ကဟဲတုၤဝဲဒၣ်လၢကညီအိၣ်လံမ့ၢ်နီၤ. Okay, အဝဲန့ၣ်အီၤဒုဒီး ပကတဲဒီးအဝဲသ့ၣ်န့ၣ် တၢ်ဘူၣ်တၢ်တီၢ်အိၣ်ယၤသုလၢကျိၤလၢကျါမ့ၢ်နီၤ. မၤဂ့ၤမၤဝါသးကအိၣ်ဒီးကပူၤဖျဲးဝဲနီၤ, တဘျီဒီးကပူၤဖျဲး ခံဘျီဘျီဒီးသ့ၣ်ညါဘၣ် အဝဲန့ၣ်ခံဘျီဘျီဒီးဂုၢ်သီဖျးသ့တၢ်ဘီအံၤသံလီၤအဝဲန့ၣ်ဒီး Okay, ဟဲတုၤလၢတပၤမ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ, ပကတဲသကိးတၢ်ဂ့ၢ်ထဲလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤ တိၢ်လီၤဆီမ့ၢ်အိၣ်န့ၣ် ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ်သု တၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.